ဖိမုၣ်နီၤ အဲၣ်ဒိးဃ့တၢ်မံၤမး, အီၣ်လၢသ့တဂ့ၤ. နမ့ၢ်တအီၣ်လၢသ့ဘၣ်န့ၣ်, နကဲပၢ်တဂၤလၢအဂ့ၤလီၤမး. ယဆိကမိၣ်လံဒီပုၢ်ဝဲၢ်, ယခိၣ်နူာ်ကိးပူၤအံၤ, ယတၢ်ဆိကမိၣ်အိၣ်ပှဲၤပှဲၤလီၤ. နာ်က့ပှၤဂၤတသ့ၣ်ညါဘၣ်. စးထီၣ်လၢယအီၣ်သ့ဒီးနၤအံၤ, ဖဲမဟါတဟါ ယနၢ်ဟူနပရၢခါ ယတသံကွၢ်နၤဘၣ်ဒုးဘၣ်ဒီး ယအိၣ်တမုာ်. ပၢ်ဟူပှၢ် ခဲအံၤကီး, ယလဲၤလီၤမၤတၢ်မၤနီၤ, ယဒိၣ်မုၢ်ပှၢ်ဟဲကိးယၤလဲၤထဲးပဲ. လၢလ့ကရၢန့ၣ် အမ့ၢ်ဟးထီၣ်န့ၣ် ယဲန့ၣ်မးမး လၢပၢ်တဂၤအံၤန့ၣ်မးမး. ဘၣ်လီၤသကိးမုၣ်န့ၣ်ဟဲကၢ်. ဒီးယဲကဝၤဒုး ဟဲက့ၤမၤယၤယၤန့ၣ် ဘိၣ်ဝဲဒီးဒိၣ်မုၢ်ပှၢ်, မ့ၢ်ဟဲက့ၤမၤယၤယၤန့ၣ်ဒုး ကၠီလီၤဖးလီၤဖးယံာ်ကံလံ. ပပၢ်န့ၣ်လိၣ်ကဘၣ်မိၢ်မိၢ်, ပပၢ်န့ၣ်လဲၤဃုအီၣ်သ့လီၤအသုး. မ့ၢ်ယကလဲၤဟးလံ သကိးအိၣ်တကၠိၢ်ဖိ, မ့ၢ်ခဲအံၤကီးကၠိထီၣ်လံ ယကလဲၤကးဆိဝဲမူ. ဒီးနပၢ်မးအလဲၤလီၤ. ပပၢ်န့ၣ်လိၣ်ကဘၣ်မိၢ်မိၢ်, ပပၢ်န့ၣ်လဲၤဃုအီၣ်သ့လီၤအသုး. ဒ်သိးဖါဒ့ဒ့တဲဝဲန့ၣ် အသကိးဟဲကိးအီၤလဲၤဃုအီၣ်သ့လီၤဒီးမူ. လဲၤန့ၣ်လဲၤယါမိၢ်တဲ လဲၤအီၤ, တၢ်တၢ်ယဲဟဲကိးနပၢ်မ့ၢ်ဟဲက့ၤ မ့ၢ်တထံၣ်သုဘၣ်ဒီး က့ၤန့ၢ်ဒီးတၢ်ဒီး. မ့ၢ်မူ လဲၤဆိလီၤနီၤ. နပၢ်မး ဖိဒိၣ်မုၣ်. ယပၢ်အိၣ်ဘၣ်ယၤ. နပၢ်ဒုးဟးဃုအီၣ်သ့လီၤလဲၣ်. အမ့ၢ်တအိၣ်ဘၣ်န့ၣ်. ဖိဒိၣ်မုၣ် မုၢ်ဂၤကလဲၤလီၤနီၤ. မ့မ့ၢ်ယၤ. နကလဲၤဖိဒိၣ်မုၣ်. ယကလဲၤလၢသကိးအိၣ်ယၤ. မ့ၢ်ယၤန့ၣ် ယကလဲၤဆိနီၤ. ကိးမုၣ် ယဟဲတုၤလဲၣ်, တၢ်လ့ခုၣ်အဟဲတတုၤလဲၣ်. တၢ်လ့ခုၣ်တဂၤန့ၣ် အမ့ၢ်ဟးထီၣ်န့ၣ် ယဲန့ၣ်မးမး လၢပၢ်တဂၤအံၤန့ၣ်မးမး. သ့ၣ်ညါယုၢ်ဘၣ် တကိးမုၣ်ဒီးလ့ခုၣ်တဂၤန့ၣ် အတၢ်အိၣ်မူတဒ်သိးပှၤယုၢ်ဘၣ်. ဖဲယၤတကိးမုၣ်အဟဲမ့ၢ်တုၤမးယၤ. ဖဲယၤတကိးမုၣ် ပတဲအီၤလၢယဟဲတုၤ. ကိးမုၣ်, ဒုးမၤနၤလီၤ. ယဟဲစဲးခံတစဲးဒီးတကိးမုၣ်, နၢ်ပၢၢ်နၤသ့. ကိးမုၣ် ပကကွဲနၤလၢနကၠိမီန့ၣ် လဲၤသ့ယၤ. လဲၤမ့ၢ်သ့မးယၤတကိးမုၣ်. သ့ၣ်ညါလဲၤန့ၣ် လဲၤတသ့ဘၣ်န့ၣ်. ကဲနသ့ၣ်ညါလံလီၤမး, ကဲယဟဲလၢနဒုးအိၣ်ယဲဒီးသ့ၣ်ညါခဲအံၤကီးန့ၣ် ကၠိထီၣ်လံ. ဒီးတကိးမုၣ်ခဲအံၤကၠိထီၣ်လံဒီး, ဘၣ်လီၤတကိးမုၣ်နဟဲကၠါ. ယၤဒီးယဆိကမိၣ်ယထီၣ်ကၠိတသ့လၢၤဘၣ်တကိးမုၣ်, ယပၢ်တဂၤန့ၣ် အအီၣ်မ့ၢ်ယဟးဖဲဟးမၤလီၤ. အီ နဟဲဒၣ်အံၤန့ၣ် တဲဝဲလၢနတထီၣ်ကၠိလၢၤဘၣ်န့ၣ်. နထီၣ်ကၠိဘၣ်လီၤ တကိးလီၤစးဝဲန့ၣ်, ကိးသဂၤဒီး. တကိးမုၣ်နသုကလဲၤဟးမ့ၢ်ဧါ, မ့ၢ်လဲၤဟးလဲၤဒီး, ယကက့ၤဆိလီၤနီၤ, ယဟးယံာ်ယံာ်ယပၢ်တအဲၣ်ယဘၣ်. တကိးမုၣ်မ့ၢ်ကဲပကလဲၤလီၤနီၤ. မ့ၢ်တကိးမုၣ်မ့ၢ်ကဲကက့ၤဆိလီၤ. ပှဲၤဒိၣ်မုၣ်ပှၢ်ဧၢ, ပှဲၤဒိၣ်မုၣ်ပှၢ်. အိၣ်လီၤမး ဒိၣ်မုၣ်ပှၢ် ထီၣ်လၢယဲၢ်. ဒိၣ်မုၣ်ပှၢ်. နသးနအိၣ်ဝဲလဲၣ် တထံၣ်နဟးထီၣ်လီၤဒီး ဒိၣ်မုၣ်ပှၢ်. ဟးတချုးယဲၢ် ဒိၣ်မုၣ်ပှၢ်လံ, ဂ့ၤထီၣ်ဂီၤခီဒီး ဘၣ်ဟးတီဆါတၢ်တချုး ဟးတီဆါဘၣ်ဒီး အလဲၤဃုဒဲးဒီးတၢ်ဒိးတၢ်လၣ်ဒီး ဟးတချုး. ယနၢ်ဟူမး နပရိပစၢၤမး ဒိၣ်မုၣ်ပှၢ်, ခါခါန့ၣ် နဝၤလဲၤဖဲလဲၣ်. ဒီး အဟးဃုအီၣ်ဟးဃုအီၣ်အသၢဒီမါဝၤယဝၤန့ၣ်, ဒီမါဝၤနဝၤန့ၣ် ယနၢ်ဟူအတဲ မ့ၢ်မူထီၣ်သ့န့ၣ် ဝဲတဲ ဟဲက့ၤမၤဒၢၣ်ဖိမၤဒၢၣ်မၤရၣ်, ယနၢ်ဟူအတဲယၤန့ၣ် အိၣ်ဒီးတဝီပူၤဒ်မနုၤ, မ့မ့ၢ်ယၤ ဒီး ကၢ်သိးနနၢ်ဟူန့ၣ် ဒီမါဝၤ, ဝဲပတၢ်ဘူၣ်တၢ်ဝံၤဟဲဝံၤန့ၣ်ဝဲလၢဘၣ်အိၣ်ဖှီၣ်အိၣ်နးယဲဒီး ပဘၣ်အိၣ်ဝဲကဲန့ၣ်, ဒီးယဲကဝၤဒုး ဟဲက့ၤမၤယၤယၤန့ၣ် ဘၣ်အိၣ်ဝဲဒီးဒီမါဝၤ, မ့ၢ်ဟဲက့ၤမၤယၤယၤန့ၣ်ဒုး ကၠီလီၤဖးလီၤဖးယံၤကံလံ. ဒီးလီၤဖးတလီၤဖးဒီမါဝၤ ဟံးဘၣ်လံဘျီ, ကလဲၤညီလၢအကတၢၢ်ကတၢၢ်လီၤ. ဒီမါဝၤ, တၢ်မၤအိၣ်ခါ, အခါခါန့ၣ်ဝဲလဲၤလီၤထဲးတဲလၢလာ်, နမ့ၢ်လဲၤန့ၣ်, ပူၤဒီးနဝၤတၢ်ဖိတၢ်တဲ နလဲၤလီၤမၤတၢ်လဲၣ်န့ၣ်, ခုယုၢ်ကလာ်လီၤ, လၢဝဲနၢ်ဟူလီၤနဝၤ, လၢကဟဲက့ၤမၤတၢ်နၤလံဟူဟီဂီၤ, နတထံၣ်ဘၣ်လၢၤဘၣ်. ဒီမါဝၤ, ကဲဝဲ, မ့ၢ်လဲၤမၤဒုး ကဂ့ၤန့ၣ်မ့ၢ်ဝဲအိၣ်လၢဟံၣ်စဲးဧါ. ဒီမါဝၤ, ဂ့ၤဝဲ နမ့ၢ်လဲၤဒုးခုယုၢ်ကလာ်လီၤ. မ့ၢ်န့ၣ် ဒီမါဝၤ ယကက့ၤဆိအီၤနီၤ, ခဲမုၢ်ဆ့ၣ်မး ယကဟဲအိၣ်ကၠိနၤနီၤ. ဟဲအိၣ်ကၠိယၤပှၢ်တၢၢ်လီၤ. ယဟဲအိၣ်ကၠိနၤပှၢ်တၢၢ်လီၤ ခဲမုၢ်ဆ့ၣ်န့ၣ်. အိၣ်တ့ၢ်မုာ်ယဲလီၤ မိၢ်မိၢ်, နအိၣ်ဒီးဘၣ်ဘၣ်ပၢ်ပၢ်အဲၣ်ဒိးသံ, ကလဲၤပျးနခံလီၤ မိၢ်မိၢ်, အိၣ်ဒီးဘၣ်ဘၣ်, ဘၣ်ဘၣ်ကတိၢ်ဝဲဒီးခဲကိး. ယၤမိၢ်တဲ, ဒီးလဲၤပျးဒီးလဲၤပျးယၤ. ပှၤဒိးနံၤညါ ဖိသၣ်ဃံဆါဆါမး, မ့ၢ်ဘၣ်, ယကသံကွၢ်ဘၣ်သးနၤတၢ်တမံၤ, တၢ်ဘၣ်ယဘုၣ်ယသးတမုာ်ဘၣ်ယၤဘၣ်အိၣ်ဒံး, နသံကွၢ်သဒိ, စးထီၣ်လၢယအီၣ်သံးဒီးနၤအံၤ ဖဲယၤ, ဖဲမဟါတဟါ ယနၢ်ဟူနပရၢခါ ယတသံကွၢ်နၤဘၣ်ဒုးဘၣ်ဒီး ယအိၣ်တမုာ် ဒီးဒိၣ်ဖုဒီး, မဒုးပရၢလဲၣ်, နအဲၣ်ဒိးသံကွၢ်မနုၤလဲၣ် သံကွၢ်သ့. တမဒုးအိၣ်လဲၣ် ပှၤတဲ, နမ့ၢ်အီၣ်သံးမ့ၢ်ဝံၤလီၤ နက့ၤလၢဟံၣ်, နသူၣ်ဂဲၤဖးခု, နဃုထံၣ်နဒံၣ်နဖိတၢ်ကမၣ်, ဟးမၤဒူမၤကိးထီၣ်သး, အကဲကဲန့ၣ်ဒုး တဂ့ၤယဘၣ်မး ယဆိကမိၣ်လီၤ. ကဲန့ၣ်ဒုးတမံၤယဘၣ်ဒိၣ်ဖု, ဝဲဒၣ်နသ့ၣ်ညါတၢ်ဒီးမ့ၢ်ဧါ, နဆိကမိၣ်အီၤမး, လူ အနီၢ်ဆံးခါဟံးဒံးဘၣ်တီတီဝဲယမါန့ၣ်, ယလုၢ်အီၤ, စးလၢယဖိအိၣ်န့ၣ်, ယဝဲလုၢ်အီၤခဲအံၤဒီးတၢ်, အဒိၣ်တဂၤဒီးမၤတၢ်သ့ဒံး စဲးဝဲလံကၠိ, ညီဒီးအကစၢ်ဘၣ်တီဆါဝဲဒၣ်, တီဆါဒၣ်ဒီး, မ့ၢ်အီၤတကဲးန့ၣ် မ့ၢ်အီၣ်ယလဲၣ်အီၣ်သ့, နသ့ၣ်ညါတၢ်ဒီး ဝဲဒၣ်ပကိာ်ပူၤဝံၤဒီးမ့ၢ်ဧါ, ဝံၤတၢ်ဖံးတၢ်မၤပတမၤဘၣ်တမ့ၢ်ဒီးပမၤ, ခဲအံၤဒီး, ဘၣ်လၢတၢ်ဖံးတၢ်မၤလီၤတိၢ်လီၤကါဆၢကတီၢ်ဒီး, ပအီၣ်ဟါဒီးမ့ၢ်အဃုဒီး, အဃုဝဲဒီး, ပဘၣ်ပာ်ဂံၢ်ပာ်ဘါလၢအသ့, န့ၣ်မ့ၢ်မိၣ်သးတဲအါဒၣ်န့ၣ်, ဘၣ်ဒ်န့ၣ်, ဆိကမိၣ်ဒ်န့ၣ်, အဲၣ်ဒ်သိးနတဲဒုး, ဘၣ်ဒုးဘၣ်တနီၤ, တၢ်မ့ၢ်သးနမၤယဲန့ၣ်ဒုး တဂ့ၤယဘၣ်မး, ဝဲကဲဒၣ်ယၤလၢနကဲတၢ်ပၢ်တဂၤဘျီဒုး, တၢ်ခဲလၢာ်ဟံၣ်ဖိဃီဖိ ဘၣ်နတၢ်ဖံးတၢ်မၤလဲၤလဲၤလီၤမး, ဘၣ်ကွၢ်ထွဲဝဲတဲဝဲဒၣ်ပှၤကညီတဂၤတသံဘၣ်န့ၣ် အမူဒါတဝံၤဘၣ်မး, အဃိနဘၣ်ထၢၣ်လီၤသးကယီကယီယ့ၤ ဒိၣ်ဖု, ယဘၣ်ထၢၣ်သးယဲလဲၣ်, ဘၣ်ယၤဒီး, ယအိၣ်မူဒၣ်တခါလၢယဂီၢ်ဒီး ဖးဘၣ်လံ, တဘၣ်ဘၣ်ယၤဒံးဘၣ်ဒိၣ်ဖု, ယတဲနၤနာ်က့တမး ပှၤကညီယဲ ကွဲၢ်ဘံၣ်ကွဲၢ်ဘၢဒၣ်မနုၤတမုာ်, တၢ်လိၣ်တဲအိၣ်ဘျီတဲပူၤပူၤ တၢ်မ့ၢ်သးယကဲနတကိးလၢအဂ့ၤတဂၤအဃိဒီး, ယတဲနၤမး, တအီၣ်ဘၣ်ဒုးတမ့ၢ်ဘၣ်ဒုး, အီၣ်နာ်က့သ့ၣ်, ဘၣ်ကၠီၣ်ထံသးဘှဲဘှဲ ဆိကမိၣ်ကွၢ်မး, နသူၣ်လီၤဃီၤဒုး, အကမဲထီၣ်မနုၤလဲၣ်, နသူၣ်တကွံကကဲထီၣ်မနုၤလဲၣ်, ဘၣ်ဆိကမိၣ်ဘှဲဘှဲ. ဒိၣ်ဖုနတဲန့ၣ် နပာ်ခီပညီန့ၣ်, ယကနၣ်တပၢၢ်အါလဲၣ်, တၢ်တဲန့ၣ်, မ့ၢ်အိၣ်န့ၣ်တဲလိာ်သးပျီပျီ. အခါအံၤယကတဲနၤပျီပျီလီၤဒိၣ်ဖု. နအီၣ်သံးနမူထီၣ်, နက့ၤသူၣ်ဂဲၤ, လၢနဟံၣ်ဖိဃီဖိဖီခိၣ်, နဆိကမိၣ်လီၤနသးထံၣ်ထံၣ် နတဘၣ်ဘၣ်ဒီး နကမၣ်ဖးယီၤလံ, နကၠီၣ်ထံလီၤနသး နဆိကမိၣ်လၢလၢနဘၣ်ဒ်န့ၣ်, နက့ၤဆိကမိၣ်ဘှဲဘှဲ. ယဆိကမိၣ်လံဒိၣ်ဖု, ယခိၣ်နူာ်ကိးပူၤအံၤ, ယတၢ်ဆိကမိၣ်အိၣ်ပှဲၤပှဲၤလီၤ. နာ်က့ပှၤဂၤတသ့ၣ်ညါဘၣ်. ဒိၣ်ဖုဂၤတၢ်ဂ့ၤတၢ်အၢမး နကစၢ်အီၣ်နီၤပဲာ်ဖးတဘၣ်န့ၣ် နတၢ်ဆိကမိၣ်ဃာ်န့ၣ် ဆိကမိၣ်ယံာ်တၢ်, ယမ့ၢ်ဘၣ်တဲနၤတီတီန့ၣ် နဟူ နကဲပှၤတဂၤလၢအသွံၣ်ဖးအၢလံနၤ. မ့ၢ်ပှံၤထီၣ်ပှံၤထီၣ်ဒၣ်ဝဲ, တကိးပတဲလၢအဂ့ၤလီၤ, ပၠးကျဲကကမၣ်န့ၣ် ပတအဲၣ်ဒိးဘၣ်သးဘၣ်. ပၢ်, ဖိမုၣ်နီၤထိးထီၣ်ကၠိလံနီၤ, ဖိမုၣ်နီၤထီၣ်ကၠိလၢၤဘၣ်, ကမၤစၢၤမိၢ်မိၢ်တၢ်လီၤ. ဖိနီၤ, နလိၣ်ဘၣ်စံၣ်အီၤကၠိဘၣ်နီၤ, ခဲအံၤနလဲၤထီၣ်ကၠိ, ခဲအံၤနကၠိထီၣ်မ့ၢ်ဧါ. ပၢ်ဟူပှၢ်, ခဲအံၤကီး ယလဲၤလီၤမၤတၢ်မၤနီၤ, ယဒိၣ်မုၢ်ပှၢ်ဟဲကိးယၤလဲၤထဲးပဲ. မုၢ်ပှၢ်, နတလိၣ်လဲၤလီၤမၤတၢ်လၢၤဘၣ်, နအိၣ်လၢဟံၣ်ကဲလီၤ. တၢ်ခဲလၢာ်န့ၣ် ယသ့ၣ်ညါမး, ယကဲပၢ်တဂၤလၢ မၤမူဒါတလၢပှဲၤဘၣ်လၢ ဟံၣ်ပူၤဃီပူၤန့ၣ်, ယအဲၣ်ဒိးတဲနသုလၢ အပူၤဝံၤယတၢ်ကမၣ်ယုၢ်န့ၣ် ပျၢ်ပျၢ်န့ၢ်ယၤလီၤ. ပၢ်ဟူပှၢ်, ဝဲဒၣ် ပကဲနဖိနမါန့ၣ် ပသ့ၣ်ညါလီၤမး. နအိၣ်မူဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတထံၣ်နတၢ်ကမၣ်နီတဘျီဘၣ်. ခီဖျိလၢ နအီတၢ်မူၤတၢ်ဘှီးအဃိသတးန့ၣ် နတၢ်ဆိကမိၣ်န့ၣ်ဟဲထီၣ်ဝံၤကဲန့ၣ်မး. တၢ်လၢပှၤကညီတဂၤန့ၣ် အမ့ၢ်အၢဖဲလဲၣ်အၢအၢန့ၣ် အက့ၤဂ့ၤထီၣ်ကဒါက့ၤသ့လီၤမး. တလိၣ်ဆိကမိၣ်ဆိကမးနီတမံၤဘၣ်မး. လၢနဖီခိၣ်န့ၣ် ပတပာ်တၢ်ကမၣ်နီတဘျီဘၣ်. လၢနဟီ နပာ်တၢ်ကမၣ်လၢပဖီခိၣ်မး. အယၤ, တမူပှၢ်, တၢ်ဃိသတးန့ၣ် ယသ့ၣ်ညါလီၤယသးမး ယကမၣ်လီၤ. ပၢ်, ဖိမုၣ်နီၤအဲၣ်ဒိးဃ့တၢ်မံၤမး, အီၣ်လၢသ့တဂ့ၤ. နမ့ၢ်တအီၣ်လၢသ့ဘၣ်န့ၣ် နကဲပၢ်တဂၤလၢအဂ့ၤလီၤမး. ဖိမုၣ်နီၤသ့မး. နဃ့တၢ်တခါန့ၣ် ပၢ်နၢ်ပၢၢ်လီၤမး. တၢ်ဃိသတးန့ၣ် ပၢ်ဆၢတဲာ်အီၤလၢ စးထီၣ်မုၢ်နံၤညါခါဆူညါန့ၣ် ပၢ်တအီလၢသ့ဘၣ်မး. လၢဟံၣ်ဖိဃီဖိန့ၣ် ပၢ်ကွၢ်ထွဲနသုလၢပှဲၤလီၤ. မ့ၢ်တဲတတီန့ၣ် ပၢ်တၢ်ကမၣ်ခဲလၢာ်န့ၣ် ပၢ်က့ၤဘှီဘၣ်မး. လၢနသုဖီခိၣ် အိၣ်ဒီးဒ့ၣ်ကမၣ်အံၤန့ၣ် ပၢ်ကက့ၤလီၤကဒါမး. ပၢ်ကဲထီၣ်ဂ့ၤ ပၢ်လၢအဂ့ၤတဂၤမး. ဒီး နမ့ၢ်ဘှီဘၣ်လီၤနသးန့ၣ်ဒီး အဂ့ၤကတၢၢ်လီၤမးအဃိ. တၢ်န့ၣ် လိၣ်ဘၣ်ကိၢ်လၢၤဘၣ်မုၢ်ပှၢ်, စးထီၣ်မုၢ်နံၤညါအံၤ လၢယဖိယမါဖီခိၣ်န့ၣ် ယကဲပၢ်တဂၤလၢ အိၣ်ဂ့ၤထီၣ်သးမး. ယတမ့ၢ်ဒ်သိး ပၢ်လၢညါလၢအသွံၣ်အၢဘၣ်မး. တၢ်ဃိသတးန့ၣ် ပဟံၣ်ဖိဃီဖိ ပကအိၣ်ဂ့ၤဒ်လၢ်လၢညါ. နအိၣ်ယဲန့ၣ်ဒုး ပသးခုဝဲယၤ. ပှၤ, ပှၤ, မနၢ်မ့ၢ်လိာ်နီၤ.